ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. တနံၤညါအံၤ တဂီၤညါအံၤ တဟါညါအံၤ အဝဲကတဲပၠးသုတၢ်ဂ့ၢ်တၢ်ကျိၤ တၢ်ကစီၣ်ဖိတခါခံခါသၢခါနီၤ. တၢ်ဝဲဒုး ဘၣ်ထွဲဘၣ်ဃးဒၣ်ဒီးပှၤကညီဖိအတၢ်ကစီၣ်န့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲ ပယီၤစံးဝဲလၢ အဝဲ ဟ့ၣ်ပလီၢ်ဝဲဒၣ် ကွဲးဒၣ်လံာ်ပရၢတဘ့ၣ်ဆူ အဝဲန့ၣ် KNLA အအိၣ်လၢ ဒီနးကစၢၢ်န့ၣ်လီၤ. အဝဲန့ၣ်န့ၣ် ပကတဲတီနီၢ်ကစၢၢ်အလိၤ ဒီးတၢ်ခံခါတခါန့ၣ် အဝဲ ဘၣ်ထွဲဘၣ်ဃးဒီးအဝဲန့ၣ်န့ၣ် ပကတဲလၢနိၣ်ဆိနဲ ဘံၣ်ဟးတၢ်ဒုးအတၢ်ကစီၣ် ဒီးသၢခါတခါန့ၣ် အဝဲဘၣ်ဃးလၢ ဘိၣ်ဘံၣ်တၢ်ဂ့ၢ် တၢ်ကျိၤလၢအဝဲန့ၣ်န့ၣ် သုးခိၣ်ထိလဲၢ် ပှၤပၢၤလီၢ် BGF ပှၤပၢၤလီၢ်ဆ့ၣ်နီၤခံဂၤတဂၤတဲဖျါထီၣ်ဝဲအဂ့ၢ်အကျိၤန့ၣ်လီၤ. ဒီး အဝဲ သုးက့လွံၢ်အတၢ်ဒုးအတၢ်ကစီၣ်န့ၣ်လီၤန့ၣ် တၢ်လၢယအဲၣ်ဒိးတဲန့ၣ်လီၤ. တၢ်ကစီၣ်တၢတၢတခါန့ၣ် အဝဲ ယဟံးန့ၢ်အီၤလၢ အဝဲပယီၤအ Telegram အပူၤ ကွဲးလီၤဝဲဒၣ်ဖဲတဟါညါအံၤန့ၣ်လီၤ. အဝဲတၢ်ကွဲးဒုးမ့ၢ်ကွၢ်ဒုးလီၤပျံၤလီၤဖုးဖးဒိၣ်ညါ, နကွဲးဝဲဖုၣ်ဖုၣ်ဖိ, ဒီးယကတဲအါထီၣ်တနီၤလီၤ. အဝဲကွဲးဝဲဒၣ်ဒ်လဲၣ်န့ၣ် ဆၢကတီၢ်ခဲအံၤန့ၣ် KNLA သ့ၣ်တဖၣ် စးထီၣ်မၤန့ၢ်ဝဲဒၣ်အမၠီကိၣ်, ဒီးသိၣ်ခုသးခုဝဲဒၣ်န့ၣ်လီၤ. ဘၣ်ဆၣ်ဒီးစံးဝဲဒၣ်လၢ တယံာ်ဘၣ်န့ၣ် ဆူမဲာ်ညါတကဲန့ၣ် အဝဲန့ၣ်န့ၣ် ဒီနးတီၢ်န့ၣ် ကအိၣ်သယုၢ်ဝဲဒၣ်လီၤ. ကွဲးဝဲဒၣ်တုၤဖဲန့ၣ် နီၢ်နီၢ်တခီန့ၣ် တၢ်လၢအဝဲအဲၣ်ဒိးပာ်ဖျါထီၣ်န့ၣ် အဲၣ်ဒိးစံးဝဲဒၣ်လၢ ဆၢကတီၢ်ခဲအံၤန့ၣ် အဝဲ ပကတဲလၢဆၢကတီၢ်ခဲအံၤန့ၣ် အဝဲ ပကတဲတၢ်လီၢ်တၢ်ကျဲလၢသ့ၣ်တဖၣ်န့ၣ် ပှၤမၤန့ၢ်ဖးအါလံမး. ဘၣ်ဆၣ်သနာ်က့န့ၣ် ထဲတမံၤခီန့ၣ် အီၣ်စံယါသုးကျိၤဃီန့ၣ် အဝဲကမၤဆူၣ်ထီၣ်က့ၤဝဲ ဒီးကဆှၢအါထီၣ်အသုး ဒီးကမၤဝဲဒၣ်လၢာ်ဂံၢ်လၢာ်ဘါဒ်သိးလၢအဝဲန့ၣ်န့ၣ် အဝဲန့ၣ်န့ၣ် ကဟဲဟံးကဒါက့ၤဝဲဒၣ် တီနီၢ်ကစၢၢ်လၢအဝဲန့ၣ် အၡါဟးဝ့အကျဲအသီတဘိအဂီၢ်န့ၣ်လီၤ. ဒီးဒ်န့ၣ်အသိး တနံၤညါအံၤပထံၣ်ဘၣ်လၢအဝဲပှၤ interview ဝဲဒၣ် KNU ပှၤကတိၤတၢ်ပၢ အဝဲန့ၣ် ပဒိၣ်တီနံစ့ၢ်ကီး စံးဝဲဒၣ်လၢ ပယီၤန့ၣ် အတၢ်မုၢ်လၢ်ဟးဂီၤကွံာ် ဒီးအတၢ်မံမီၢ်သ့ၣ်တဖၣ်န့ၣ် ဟးဂီၤကွံာ်န့ၣ်လီၤ. ဘၣ်မနုၤလဲၣ်န့ၣ် ပယီၤအသုးလၢအီၣ်စံယါသုးကျိၤန့ၣ် မ့ၢ်ဒၣ်ဒ်သိးအပာ်ဂၢၢ်ပာ်ကျၢၤဝဲဒၣ်သုးဒ်သိးလၢလ့က့ၤကိၣ်မ့ၢ်ဂ့ၤ, နံၣ်ခိၣ်ငါမ့ၢ်ဂ့ၤ, ပကတဲအသုးရ့ၣ်လၢ သ့ၣ်ခါညီနီၣ် ဗျူဟာ မ့ၢ်ဂ့ၤ, သုးရ့ၣ်သ့ၣ်တဖၣ်န့ၣ် အဝဲန့ၣ်ကအိၣ်ဂၢၢ်ဆိးကျၢၤဝဲဒၣ် ဒီးဟဲလိာ်ဝဲဒၣ်န့ၣ်လီၤ. ဘၣ်ဆၣ်ဒီးခဲအံၤန့ၣ် ပမ့ၢ်တဲတၢ်ကတိၤလၢာ်န့ၣ် အဝဲ ပမ့ၢ်တဲလၢတၢ်ကတိၤလၢအလၢာ်န့ၣ် ခီပညီကမ့ၢ်ဟဲထီၣ်ဘၣ်ဆၣ်သနာ်က့န့ၣ် တၢ်လီၢ်လၢအဂၢၢ်ကျၢၤလၢအဝဲသ့ၣ်တဖၣ်အဂီၢ်တအိၣ်ဘၣ်န့ၣ်လီၤ. ဒီးဒ်န့ၣ်အသိး အတၢ်ဟ့ၣ်ပလီၢ်စ့ၢ်ကီးလၢပယီၤလၢအဝဲန့ၣ် Telegram ပူၤစံးဝဲဒၣ်လၢ ဆၢကတီၢ်ခဲအံၤန့ၣ် တချုးလၢအဝဲန့ၣ်န့ၣ် တီနီၢ်အိၣ်သယုၢ်ဒ်လၢအဝဲန့ၣ်န့ၣ် KNLA သ့ၣ်တဖၣ်အဂီၢ်န့ၣ် ဘၣ်ဆၣ်ဒီးကျဲလၢအဘၣ်ယိၣ်ဝဲတဘိန့ၣ် စံးဝဲဒၣ်ဒ်လဲၣ်န့ၣ် အဝဲခဲအံၤန့ၣ် မြဝတီ အဝ့ၢ်န့ၣ် အိၣ်တီၢ်ဒၣ်တက့တခီလီၤ. အဃိသတးန့ၣ်န့ၣ် အဝဲ KNLA သ့ၣ်တဖၣ်န့ၣ် ကနုာ်လီၤဒုးဝဲန့ၣ် အဆံးမယွ့နုာ်လီၤဒုးဝဲန့ၣ်လီၤမ့ၢ်နီၤ. အဃိသတးန့ၣ်ဒီး အဝဲမ့ၢ်စ့ၢ်ကီးဝဲဒၣ် တၢ်ဝဲဒၣ်လၢအတဲဝဲဒၣ် တခါအဂ့ၢ်အကျိၤန့ၣ်လီၤန့ၣ် အဝဲပယီၤတဲဖျါထီၣ်ဒၣ်ဖဲတဟါညါအံၤလၢ Telegram ပူၤ နာ်က့ဒီးယထံၣ်ဘၣ်လၢအသးတမုာ်ဒုတမုာ်တၢ်ဃီဖးဒိၣ်ဃီ နာ်က့န့ၣ် အဝဲတဲဖျါထီၣ်ဝဲဒၣ်ဘၣ်ဃးလၢ တၢ်လၢ အဝဲသ့ၣ်တဖၣ်ကထီၣ်ဒုးဝဲဒၣ် KNU ဒုး ကတဲဝဲဒၣ်လၢဒိၣ်ဒိၣ်မုၢ်မုၢ်ဒုးတတဲဝဲဘၣ်မ့ၢ်နီၤ. နာ်က့တဲဝဲဒၣ်လၢဆူမဲာ်ညါတကဲဒုး တီနီၢ်ကစၢၢ်န့ၣ် ကအိၣ်သယုၢ်လီၤဒီး ဒ်န့ၣ်အဃိသတးဒီး မ့ၢ်တၢ်တခါလၢ အဝဲန့ၣ်မ့ၢ်တၢ်တခါလၢအလီၤပျံၤလီၤဖုးဒိၣ်မး လၢပသိၣ်ဒူသိၣ်မှံသ့ၣ်တဖၣ် PDF သ့ၣ်တဖၣ် KNLA သ့ၣ်တဖၣ်န့ၣ် မ့ၢ်ထံၣ်ဝဲဒၣ်တၢ်တခါန့ၣ် အဝဲမ့ၢ်တၢ်တခါလၢ ဒုးဆူၣ်ထီၣ်ဝဲဒၣ်အသးသဟီၣ်န့ၣ်သ့လီၤန့ၣ် တၢ်လၢယအဲၣ်ဒိးတဲန့ၣ်လီၤ. ဒီးဆူညါတခါန့ၣ် ဘၣ်ဃးလၢနိၣ်ဆိနဲတၢ်ဂ့ၢ် အနါကွ့မ့ၢ်နီၤ အနါကွ့တၢ်ဂ့ၢ်တၢ်ကျိၤန့ၣ် အဝဲတဂီၤညါ တဟါညါအံၤန့ၣ် ယထံၣ်ဝဲဒၣ်လၢ ပှၤ interview ဝဲဒၣ်လၢ KIC အပူၤ စံးဝဲဒၣ်ဒ်လဲၣ်န့ၣ် ပယီၤအသုး ပယီၤအသုးလၢအဝဲန့ၣ် သုးက့ဃု လၢအအိၣ်ဝဲဒၣ်လၢ ပကတဲလၢ ခါခီန့ၣ်မ့ၢ်နီၤ အဝဲန့ၣ်န့ၣ် ဃိၣ်သၢဖျၢၣ် အကျဲမုၢ်ခိၣ်သ့ၣ်တဖၣ်န့ၣ် တၢ်ပ့အီၤန့ၣ်တဘျုးလါလံ. တၢ်ပ့အီၤတဘျုးလါအဃိသတးန့ၣ်န့ၣ် အဝဲပှၤထီၣ်ဒုးအီၤက့ၤ ဒီးအတၢ်လီၢ်န့ၣ်လီၤတနီၤလံ. မ့ၢ်တဲတၢ်လီၢ်န့ၣ်အိၣ်ထီၣ်ဒီးလၢအဘျဲၣ်အစဲးလီၤ. အဝဲန့ၣ်ပတဲသ့လီၤန့ၣ်မ့ၢ်နီၤ. ဘၣ်ဆၣ်ဒီးလၢတၢ်ဂ့ၢ်တခါအဃိသတးန့ၣ် ပယီၤအသုးန့ၣ် ဆှၢထီၣ်ဝဲဒၣ်အခီၣ်ထံးန့ၣ် ဆှၢထီၣ်ဝဲဒၣ်သုးကျိၤန့ၣ်ခံဘိ, ဆှၢထီၣ်ဝဲဒၣ်သုးကျိၤခံဘိဒီး ပယီၤအသုးန့ၣ်ဆှၢထီၣ်ဝဲဒၣ်သုးကျိၤခံဘိ, ဒီးဟဲဝဲဒၣ်န့ၣ်တတုၤဘၣ် ပှၤခိးခးလၢတၢ်ဘၢၣ်စၢၤတဆီတဆီတဆီ, ဒီးအဝဲန့ၣ်န့ၣ်ကဲထီၣ်ဝဲဒၣ်တၢ်တခါလၢ တၢ်မၤတံာ်တာ်လၢအဂီၢ်ဖးဒိၣ်ညါမ့ၢ်နီၤ, တၢ်မၤတံာ်တာ်လၢအဂီၢ်ဖးဒိၣ်ညါ, ဘၣ်ဆၣ်ဒီးအဝဲန့ၣ် အ့ၣ်ထီၣ်ဘျိဝဲဒၣ်သုးမုၢ်ဒိၣ်လၢအအိၣ်လၢတၢ်မဲာ်ညါတဂၤလၢတအဲၣ်ဒိးပာ်ဖျါထီၣ်အမံၤတဂၤန့ၣ် စံးဝဲဒၣ်ဒ်လဲၣ်န့ၣ်, တဲဝဲဒၣ်ပယီၤန့ၣ် အသုးန့ၣ်စံၣ်ဖျိဝဲဒၣ် ပကတဲလၢ ခံဘျီသၢဘျီလံမ့ၢ်နီၤ. အဝဲန့ၣ်န့ၣ် စံၣ်ဖျိတၢတဘျီန့ၣ် စံၣ်ဖျိယဲၢ်ဂၤ, ဒီးခံဘျီတဘျီန့ၣ် စံၣ်ဖျိဝဲဒၣ်ယဲၢ်ဂၤ, ဒီးသၢဘျီတဘျီန့ၣ် စံၣ်ဖျိဝဲဒၣ်ပှၤခံဂၤန့ၣ်လီၤ. ဒီးတၢ်သမံသမိးဒီးတၢ်သံကွၢ်န့ၣ် ပှၤလၢစံၣ်ဖျိသ့ၣ်တဖၣ်န့ၣ် အါတက့ၢ် မ့ၢ်ဒၣ်ပယီၤအသုး မ့ၢ်ဒၣ်ပယီၤအသုးလၢတၢ်ထၢန့ၢ်ဆူၣ်အီၤသ့ၣ်တဖၣ်, ဒီးမ့ၢ်ဒၣ်ပယီၤအသုးလၢ အဝဲန့ၣ်န့ၣ် ခီပညီမ့ၢ်ဒၣ်ပယီၤအသုးလၢ အဝဲန့ၣ်န့ၣ် ပကတဲလဲၣ် မ့ၢ်ဒၣ်ပယီၤအသုးလၢ အသးနံၣ်တပှဲၤမ့ၢ်ဂ့ၤ တၢ်မနုၤသ့ၣ်တဖၣ်န့ၣ် ကပာ်ဃုာ်မ့ၢ်နီၤ. အဃိသတးန့ၣ် ကကွၢ်ဆၢၣ်မဲာ်တၢ်ဒိၣ်ဒိၣ်မုၢ်မုၢ်ဒီး ကွၢ်ဆၢၣ်မဲာ်ဝဲတန့ၢ်စ့ၢ်ကီးဘၣ်. ဒီးဒ်န့ၣ်အသိးန့ၣ် ပထံၣ်ဘၣ်လၢပယီၤသုးလၢပှၤဖီၣ်န့ၢ်အီၤသ့ၣ်တဖၣ်န့ၣ် အဝဲန့ၣ် တၢခံသၢန့ၣ် ပှၤဖီၣ်န့ၢ်အီၤတဘျီဃီန့ၣ် ပှၤသံက့ၤအကျိဝးဝံၤဒီး ပှၤဆှၢထီၣ်ဆူသုးက့ပ့ၣ်ဆှါအရူ ဒ်တၢ်သိၣ်တၢ်သီတၢ်ဘျၢအိၣ်ဝဲအသိးန့ၣ်လီၤ. လၢတၢ်ဂ့ၢ်တခါအံၤအဃိသတးန့ၣ် ပထံၣ်ဘၣ်လၢပယီၤသုးနာ်က့န့ၣ် အီၣ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်န့ၣ် ဒ်ပှၤသံကွၢ်အသိးန့ၣ် အီၣ်ဘၣ်ဒၣ်မးမး ဒီးပကတဲတၢ်ဂုၤတၢ်ဂၤန့ၣ် မးမးန့ၣ် တမ့ၢ်လၢအီၣ်ဝဲဒၣ်တနံၤဂီၢ်တနံၤဘၣ်. အဝဲသ့ၣ်တဖၣ်တချုးလၢဟးထီၣ်န့ၣ် တၢ်န့ၣ်ဃီဒၣ်လၢထံဘီဖီဖးဝဲဒၣ်ဒီး အီၣ်ဝဲဒၣ်တဆီတဆီန့ၣ်လီၤန့ၣ် အဝဲတၢ်ကစီၣ်စ့ၢ်ကီးပာ်ဖျါန့ၣ်လီၤ. တၢ်ကစီၣ်ဝဲဒၣ်အဝဲအစီၣ်န့ၣ် ယဟံးန့ၢ်အီၤလၢ KIC အတၢ်ကစီၣ်အပူၤန့ၣ်လီၤ. ဒီးဆူညါတခါ အဝဲဘၣ်ဃးလၢပှၤသံကွၢ်ဝဲဒၣ် သုးခိၣ်ထိလဲၣ် လၢဘၣ်ဃးဒီးလၢပှၤတဲအီၤလၢအဝဲန့ၣ်န့ၣ် BGF ခီပညီန့ၣ် ဘိၣ်ဘံၣ်အပှၤလၢ အက့ၤဆီလီၤအသးလၢသုးက့တၢသ့ၣ်တဖၣ်န့ၣ် အဝဲန့ၣ်န့ၣ် တၢ်နၢ်ဟူလၢခီပညီန့ၣ် ပာ်ဃုာ်ဒၣ်ဒီး BGF ဒီးနၢ်ဟူစ့ၢ်ကီးလၢသုးခိၣ်တ့ၢ်ဝ့န့ၣ် ကက့ၤလီၤအိၣ်ဖဲန့ၣ် ဒီးအဝဲတၢ်ဂ့ၢ်ကလုာ်ကလုာ်မ့ၢ်ပှၤသံကွၢ် ဘၣ်ဆၣ်နာ်ဝဲသံဆၢဝဲဒၣ်န့ၣ် တဲဝဲဒၣ်လၢ ခီပညီန့ၣ် တ့ၢ်ဝ့န့ၣ် ကက့ၤအိၣ်ဧါတအိၣ်ဧါန့ၣ် သးတသ့ၣ်ညါဘၣ် ဒီးသးတနာ်စ့ၢ်ကီးလၢကဘၣ်က့ၤအိၣ်ဖဲန့ၣ်ဘၣ်. ဒီးဒ်န့ၣ်အသိးလီၤ. ဒီးတၢ်လၢပပှၤကညီန့ၣ် တဲဒၣ်လၢမုၢ်ခးလိာ်အသးကဒဲကဒဲန့ၣ် ကဲထီၣ်တၢ်ဂံၢ်တၢ်ဘါလၢမတၤအဂီၢ်လဲၣ်န့ၣ် အဝဲမ့ၢ်ဝဲဒၣ် တၢ်တခါလၢသုကဘၣ်ဆိကမိၣ်လီၤ. ဒ်န့ၣ်အသိးလီၤ. တၢ်လၢဘိၣ်ဘံၣ်န့ၣ် အတၢ်တကနၣ်ဝဲဒၣ် ခီပညီမ့ၢ်တဲတၢ်ကတိၤလၢာ်န့ၣ် အတကနၣ်ဝဲဒၣ် ခီပညီန့ၣ် တကနၣ်ဝဲဒၣ် BGF သ့ၣ်တဖၣ်အကလုၢ်ဘၣ်န့ၣ် စးထီၣ်လၢအဝဲန့ၣ် 2011 ဖဲန့ၣ် လၢအဝဲန့ၣ်န့ၣ် ပကတဲပှၤစးထီၣ်ဆီတလဲဝဲဒၣ် BGF အကူအကၤဆၢကတီၢ်န့ၣ်မ့ၢ်နီၤ အိၣ်ဖဲမဲၢ်တဝီ ဒၣ်ဝဲတကနၣ်ဝဲဒၣ် BGF လၢတၢ်ဖီခိၣ်သ့ၣ်တဖၣ်အကလုၢ်ဘၣ်အဃိသတးဒီး တၢ်သဘံၣ်သဘုၣ်ကဲထီၣ် ဒီးဒ်န့ၣ်အသိးလီၤ. တုၤလၢတၢ်စးထီၣ်အသးန့ၣ် ဝံၤဒီးအဝဲန့ၣ်ထံၣ်ဘၣ်လၢ အပှၤသ့ၣ်တဖၣ်န့ၣ် က့ၤမၤသကိးက့ၤတၢ်ဒီး BGF သ့ၣ်တဖၣ်န့ၣ် အိၣ်ဝဲဂီၢ်မုၢ် ဒီးဒ်န့ၣ်အသိးဒီး အဝဲခဲအံၤန့ၣ် တဲဝဲဒၣ်လၢ ပယီၤသ့ၣ်တဖၣ်န့ၣ် ခီပညီန့ၣ် အဝဲပယီၤမ့ၢ်က့ၤဆီလီၤဂာ်သးလၢဖဲန့ၣ်မ့ၢ်နီၤ ဒီးက့ၤဆီလီၤဂာ်သး ဒီးတဘျီခါန့ၣ် ပကတဲသးဝဲအံၤဒုး သးအိၣ်ဒၣ်လၢသုးက့နွံ ဒီးသးတဲသကိးတၢ်ဒီး သိ PC မ့ၢ်ဂ့ၤ KNLA မ့ၢ်ဂ့ၤ ကီၢ်သူလ့ၤ ကိး KNLA လၢကီၢ်သူလ့ၤမ့ၢ်နီၤ သးတဲသကိးဒီးကီၢ်သူလ့ၤ ဒီးကနၣ်လိာ်သးယၢ်ခီယၢ်ခီလီၤ. သးမ့ၢ်တဲအီၤလၢအတဘၣ်လဲၤတဂ့ၤဒီးတလဲၤဘၣ် ဒီးတၢ်မ့ၢ်တဲသးလၢတဘၣ်လဲၤတဂ့ၤဒီးတလဲၤဘၣ်. ဒ်သိးလၢကညီဖိကဒဲကဒဲန့ၣ် တၢ်နၢ်ပၢၢ်သ့ၣ်တဖၣ်န့ၣ် သုတ တၢ်နၢ်ပၢၢ်ကမၣ်သ့ၣ်တဖၣ်န့ၣ် သုတအိၣ်ထီၣ်လၢတဂ့ၤအဂီၢ်န့ၣ် အဝဲသ့ၣ်သးမၤဒ်န့ၣ်လီၤ. ဘၣ်ဆၣ်နာ်မ့မ့ၢ်လၢ သုးခိၣ်ဘိၣ်ဘံၣ်ဟီန့ၣ် စံးဝဲဒၣ်လၢ အတၢ်တကနၣ်ဝဲဒၣ်တၢ်ကလုၢ်န့ၣ် စးထီၣ်လၢဖးယံာ်လံမး လဲၤဒၣ်တဆီတဆီလၢညါန့ၣ် သုးက့နွံတၢ်ဒုးအိၣ်ဒီးအဝဲ မၤဟူးဂဲၤသးဖဲန့ၣ် ဒီးခဲအံၤဒီး သုးက့နွံတၢ်ဒုးတအိၣ်လၢၤဘၣ် ဒီးတအိၣ်လၢၤဘၣ်ဖဲန့ၣ်ဘၣ် က့ၤလိာ်ဝဲလၢသုးက့တၢ ဒီးက့ၤဟူးဂဲၤဂၤဒီး ကဲထီၣ်ဝဲဒၣ်တၢ်ကီတၢ်ခဲန့ၣ်လီၤ. ဒီးဒ်န့ၣ်အသိးသုး တၢ်လၢသုးန့ၣ်စံးဝဲဒၣ်လၢ အတဘၣ်ဟးအိၣ်လၢဒ်သိးတၢ်ဘူၣ်တၢ်ဘါသိသီခါဖၠၣ်ဘၣ် ဒီးတဘၣ်အိၣ်စ့ၢ်ကီးဒ်သိးလၢအဝဲန့ၣ်န့ၣ် ကၠိသ့ၣ်တဖၣ်ဘၣ်. ဒီးမ့ၢ်ဟးအိၣ်လၢသီခါဖၠၣ်မ့ၢ်ဂ့ၤ ကၠိမ့ၢ်ဂ့ၤ တရူးမ့ၢ်ဂ့ၤန့ၣ် တုၤလၢတၢ်ဒုးတၢ်ယၤကဲအီၤန့ၣ် တၢ်သူၣ်ထီၣ်သ့ၣ်တဖၣ်န့ၣ်ဟးဂီၤဝဲ, တၢ်သူၣ်ထီၣ်သ့ၣ်တဖၣ်န့ၣ်ဟးဂီၤဝဲ ဒီးပကတဲတၢ်သူၣ်ထီၣ်သ့ၣ်တဖၣ်န့ၣ်ဟးဂီၤဝဲ ဒီးတုၤလၢဒူဖိသဝီဖိသ့ၣ်တဖၣ်နာ်က့ဘၣ်သံဘၣ်ပှၢ်, ဒီးတုၤလၢဒူဖိသဝီဖိသ့ၣ်တဖၣ်နာ်က့န့ၣ် ဘၣ်ပျံၤတၢ်ဖုးတၢ်လၢအဃိအဃိသတးန့ၣ်ဒီး အဝဲစံးဝဲဒၣ်လၢ ခီပညီတကြၢးလၢ တၢ်ဟးအိၣ်ဒ်န့ၣ်ဘၣ်န့ၣ် အဝဲမ့ၢ်တၢ်တခါလၢ ယအဲၣ်ဒိးပာ်ဖျါထီၣ်က့ၤလၢအဝဲတဲမ့ၢ်နီၤ, နအဲၣ်ဒိးပတဲပူၤသီခံဒုခဲလၢာ်တဘၣ်ဘၣ်, နတၢ်ပညိၣ်ဟီန့ၣ် အဲၣ်ဒိးတဲဒၣ်လၢသုးခိၣ်ဘိၣ်ဘံၣ်န့ၣ် တမ့ၢ်ပှၤလၢအဒိကနၣ်ဝဲဒၣ် BGF အကလုၢ်ဒီး ပကတဲ ပှၤလၢညါသ့ၣ်တဖၣ်အကလုၢ်ဘၣ် တခါ, ဒီးခံခါတခါန့ၣ် အဲၣ်ဒိးတဲဝဲဒၣ်ဒ်သိးလၢပှၤကညီန့ၣ် တၢ်ဃူတၢ်ဖိးကအိၣ်ထီၣ်အဂီၢ်န့ၣ် တၢ်တခါလၢပှၤမ့ၢ်တအဲၣ်ဘၣ်န့ၣ် တဘၣ်မၤဘၣ် ဒီးတဘၣ် တဲလိာ်သးအၢအၢသီသီဘၣ်န့ၣ် အဝဲတဲဖျါအီၤစ့ၢ်ကီးဝဲ, ပှၤတနီၤနီၤန့ၣ် စံးဝဲဒၣ်လၢပှၤတနီၤနီၤ တနၢ်ပၢၢ်ဝဲဒၣ်တၢ်အိၣ်သးလၢ ထံလီၢ်ကီၢ်ပူၤ, ခီပညီတနၢ်ပၢၢ်ဝဲဒၣ်တၢ်အိၣ်သးလၢပျီပူၤနီၢ်နီၢ်ဘၣ်အဃိသတးဒီး ကတိၤဆူကတိၤဆါတၢ်န့ၣ် အိၣ်ဝဲဒၣ်န့ၣ်လီၤန့ၣ် အဝဲ သုးခိၣ်ထိလဲၣ် ပာ်ဖျါထီၣ်ဒီးတဲဖျါထီၣ်ဝဲဒၣ်စ့ၢ်ကီးန့ၣ်လီၤန့ၣ် အဝဲမ့ၢ်တၢ်တခါလၢ ပအဲၣ်ဒိးတဲဒီးပအဲၣ်ဒိးပာ်ဖျါထီၣ်က့ၤဝဲဒၣ် အတၢ်စံးတၢ်ကတိၤလၢပှၤအဲၣ်ဒိး ပှၤ interview အီၤလၢတဟါညါအံၤန့ၣ်လီၤ. ဒီးဆူမဲာ်ညါတခါ အဝဲတၢ်ဂ့ၢ်တၢ်ကျိၤခီန့ၣ် ယဟံးန့ၢ်စ့ၢ်ကီးလၢ KIC အပူၤလီၤ. ကွဲးလီၤဝဲဒၣ်ဒ်လဲၣ်န့ၣ် ပယီၤအသုးမ့ၢ်နီၤ လီၤဆီဒၣ်တၢ်လၢသုးက့လွံၢ် ကီၢ်ရ့ၣ်ဘျံးတဝဲၢ်အပူၤန့ၣ် ပထံၣ်ဘၣ်လၢ ပကတဲဟးဝ့နီၤ, ဟးဝ့န့ၣ် ပကတဲဟးဝ့စးထီၣ်လၢမီၣ်လမံၤ ဒီးတုၤလီၤပီၣ်လဲၣ်ကၢၢ်နံၤတဆီတဆီဒီးတုၤလီၤလၢကီၢ်သီ တၢ်ဘၢၣ်စၢၤန့ၣ် ဆၢကတီၢ်ခဲအံၤန့ၣ် ခီဖျိလၢ PDF ဒီး KNLA ဒီးအဝဲန့ၣ်ဒဝဲၢ် အသုးမုၢ်ဒိၣ်သ့ၣ်တဖၣ်န့ၣ် ပာ်ဖှိၣ်ထီၣ်လိာ်အသးဒီးလီၤဝဲဒၣ်ဂၤတီၤဂၤတီၤ ဒီးနုာ်လီၤပၢဝဲဒၣ် တၢ်လီၢ်တၢ်ကျဲ ဒီးနုာ်လီၤပၢဝဲဒၣ် ကျဲမုၢ်ကျဲဘိန့ၣ်န့ၢ်ဝဲဒၣ် ပကတဲလၢတဘျုးတီၤညါမ့ၢ်နီၤ. လၢတၢ်ဂ့ၢ်အဃိသတးန့ၣ်န့ၣ် ခဲအံၤန့ၣ် ပယီၤအသုးသ့ၣ်တဖၣ်န့ၣ် ပာ်ဖှိၣ်ထီၣ်လိာ်က့ၤအသး, ပာ်ဖှိၣ်ထီၣ်လိာ်အသး ဒီး ပကတဲလၢပာ်ဖှိၣ်ထီၣ်လိာ်အသးဒီး အဝဲန့ၣ်န့ၣ် အသိၣ်အမှံၤသ့ၣ်တဖၣ်မ့ၢ်နီၤ, ပာ်ဖှိၣ်ထီၣ်လိာ်အသးဒီးအသိၣ်မှံၤသ့ၣ်တဖၣ်ဒီး ဒ်သိးလၢအဝဲန့ၣ်န့ၣ် ကန့ၢ်က့ၤဝဲဒၣ် ကျဲမုၢ်ဖးဒိၣ်ဝဲန့ၣ်န့ၣ်အဂီၢ်န့ၣ် ခဲအံၤန့ၣ် စးထီၣ်ထိဝဲဒၣ်သုးကျိၤ, ဒီးဒ်န့ၣ်အသိးန့ၣ် ပယီၤအ Telegram ပူၤစ့ၢ်ကီးန့ၣ် ကွဲးလီၤဝဲလီၤ. ခီဖျိလၢအဝဲန့ၣ်န့ၣ် အဝဲအတၢ်ယံာ်တံၢ်သ့ၣ်တဖၣ်န့ၣ် ကဟူးဂဲၤဝဲဒၣ်လၢကျဲမုၢ်ခိၣ် ဒ်သိးကန့ၢ်က့ၤဝဲဒၣ် နယ်မြေစိုးမိုးရေး ကန့ၢ်က့ၤဝဲဒၣ်တၢ်လီၢ်တၢ်ကျဲအဂီၢ်န့ၣ် ခဲအံၤန့ၣ် စးထီၣ်ဟူးဂဲၤဝဲသပှၢ်လီၤ. လၢဟူးဂဲၤဝဲဒၣ်ဒ်န့ၣ်အဃိသတးန့ၣ်န့ၣ် ခဲအံၤန့ၣ်လၢဘျံးတဝဲၢ်န့ၣ် အဝဲ ကီၢ်ရ့ၣ် ပကတဲကီၢ်ရ့ၣ်ဘျံးတဝဲၢ် ဒီး မြို့နယ် သၢ မြို့နယ် အပူၤန့ၣ် ခီဖျိလၢပယီၤထိဝဲဒၣ်သုးကျိၤဒီးတၢ်ဒုးတၢ်ယၤကဲထီၣ်ဝဲဒၣ်န့ၣ် KIC ပာ်ဖျါထီၣ်ဝဲဒၣ်လၢ အဝဲန့ၣ်န့ၣ် ပှၤ ခီပညီပှၤဘၣ်ကီဘၣ်ခဲန့ၣ် အါထီၣ်ဝဲဒၣ်ပှၤ 50000 ဘျဲၣ် လၢအဝဲန့ၣ်န့ၣ် ခီပညီပှၤဘၣ်ကီဘၣ်ခဲန့ၣ် အါထီၣ်ဝဲဒၣ် 50000 ဘျဲၣ်လၢ အဝဲသုးက့လွံၢ်အဟီၣ်ကဝီၤအပူၤန့ၣ်လီၤန့ၣ် အဝဲ KIC ပာ်ဖျါထီၣ်န့ၣ်လီၤ. ဒီးဆူညါတခါယအဲၣ်ဒိးတဲဖျါထီၣ်ဝဲဒၣ်လၢ Russia ဒီး Ukraine တၢ်ဒုးန့ၣ်ခဲအံၤန့ၣ် မၤသးလၢ တၢ်လီၤဆီအိၣ်ထီၣ်ဖးဒိၣ်ညါတခါ အဝဲတၢ်ကစီၣ်ဒီးယဟံးန့ၢ်လၢ People's Spring အပူၤ translate ဝဲဒၣ်လၢ ပယီၤကျိာ်မ့ၢ်နီၤ, အဝဲကွဲးဒၣ်လၢခဲအံၤန့ၣ် North Korea န့ၣ် ပာ်ဖှိၣ်မၤသကိးတၢ်ဒီး အဝဲန့ၣ် Russia တ့ၢ်တ့ၢ်ဖျုးဖျုးန့ၣ် ပတဲသ့လီၤ. ဘၣ်မနုၤလဲၣ်န့ၣ် ခီဖျိလၢအဝဲန့ၣ်န့ၣ် အမဲရကၤန့ၣ် ခဲအံၤန့ၣ် မၤစၢၤဝဲဒၣ် ခဲအံၤန့ၣ် Joe Biden န့ၣ် အဝဲကြေညာလၢဒၣ်လၢ ကမၤစၢၤဝဲဒၣ် Ukraine အဂီၢ်န့ၣ် dollar န့ၣ် အကလီၢ် 400 ဘျဲၣ်မ့ၢ်နီၤ, အကလီၢ် 400 ဘျဲၣ်မ့ၢ်နီၤ, အဝဲန့ၣ်တခါ ဒီးဒ်န့ၣ်အသိးန့ၣ် အဝဲ North Korea န့ၣ် ဆါန့ၢ်ဝဲဒၣ် Russia အတၢ်စုကဝဲၤ ဒီးတၢ်ပီးတၢ်လီသ့ၣ်တဖၣ်အဂီၢ်မုၢ်, ဒီးစဲဝဲဒၣ် contract န့ၣ် စးထီၣ်လၢ 2022, ဒီးခဲအံၤန့ၣ် မၤဖျါထီၣ်ဝဲဒၣ် အမိၢ်လံၤမိၢ်ပှၢ်န့ၣ်လီၤ. ဒီးဒ်န့ၣ်အသိးန့ၣ် အၢၣ်လီၤစ့ၢ်ကီးဝဲဒၣ် Russia လၢအဝဲန့ၣ် ကမၤစၢၤဝဲဒၣ်လၢသုးန့ၣ် ပှၤ 12000 မ့ၢ်နီၤ, အသုးမုၢ်ဒိၣ်လၢကမၤစၢၤဝဲဒၣ်လၢ Russia လၢကလဲၤဒုးလီၤလၢ Ukraine အဂီၢ်န့ၣ် မၤစၢၤဝဲဒၣ်ပှၤ အီၤပှၤ 12000 န့ၣ်လီၤ. လၢပှၤ 12000 န့ၣ်အဃိသတးန့ၣ်န့ၣ် ပထံၣ်ဘၣ်လၢ ပယီၤ sorry အဝဲ North Korea အသုးသ့ၣ်တဖၣ်န့ၣ် လဲၤတုၤဝဲဒၣ်လၢ Russia န့ၣ် အိၣ်ဝဲဒၣ် ပှၤ 2000 အဘျဲၣ်လံန့ၣ်လီၤန့ၣ် အဝဲ People's Spring ကွဲးပာ်ဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဃိသတးန့ၣ်ဒုး တဟါညါအံၤ တဂီၤညါအံၤ တနံၤညါအံၤ ဒီးပကတဲန့ၢ်ဘၣ်ယသုတၢ်ကစီၣ်ပှဲၤန့ၣ် အဝဲတၢ်တၢတၢတခါဒီး ဘၣ်ဃးဒီးအဝဲန့ၣ် ပယီၤသုးမုၢ်ဒိၣ်ဝါဃံစံးဝဲဒၣ်လၢတယံာ်ဘၣ်န့ၣ် တီနီၤန့ၣ်ကအိၣ်တယုၢ်လၢ KNLA အစုပူၤလီၤ. အန့ၣ်တခါ ဒီးဆူညါတခါန့ၣ် အဝဲအနၢ်ကွ့ တၢ်လီၤနိးဆိနဲတၢ်ဒုးတၢ်ယၤအဂ့ၢ်အကျိၤ, ဒီးဆူညါတခါန့ၣ် အဝဲဘျံးတဝဲၢ်တၢ်ဒုးတၢ်ယၤအဂ့ၢ်အကျိၤ, ဒီးဆူညါတခါန့ၣ် မ့ၢ်ဝဲဒၣ် အဝဲ ပကတဲဒ်သိးအဝဲန့ၣ်န့ၣ် BGF ဒီး DKBA အတၢ်တဒိကနၣ်လိာ်သးအဂ့ၢ်အကျိၤ, ဒီးဆူညါတခါန့ၣ် မ့ၢ်ဝဲဒၣ် Russia ဒီးအဝဲန့ၣ် North Korea အတၢ်ဘၣ်ထွဲဘၣ်ဃးလၢတၢ်တၤတၢ်ဒီး Europe န့ၣ်လီၤ. လၢတၢ်ဂ့ၢ်တခါအံၤ ပမ့ၢ်တဲက့ၤလၢအဖုၣ်ဒီး လီၤဆီဒၣ်တၢ်လၢ Europe တခီပၤန့ၣ် တၢ်ကဲထီၣ်အသးဒ်အသိးန့ၣ်န့ၣ် မ့ၢ်ဝဲဒၣ်တၢ်ဒုးအိၣ်ထီၣ်ဝဲဒၣ် ဟီၣ်ခိၣ်တၢ်ဒုးသၢဘျီတဘျီ အခီၣ်ထံးကယီဖိ ကယီဖိ ကယီဖိလၢ ဆူမဲာ်ညါန့ၣ် ကကဲထီၣ်လီၤ, ဆူမဲာ်ညါန့ၣ် ကပိာ်ဖးထီၣ်လီၤ, ဆူမဲာ်ညါန့ၣ် ကသဘံၣ်သဘုၣ်ထီၣ်လီၤန့ၣ် အဝဲပတမၢအလီၢ်တအိၣ်ဘၣ်. ဒ်န့ၣ်အသိးန့ၣ် ပှၤလၢအဖးလံာ်ဖးလဲၢ် ပှၤလၢအနၢၤထံရူၢ်ကီၢ်သဲးသ့ၣ်တဖၣ်န့ၣ် တၢ်ကမၤသးဆူမဲာ်ညါဒ်လဲၣ်, တၢ်ကလဲၤသးဆူမဲာ်ညါဒ်လဲၣ်န့ၣ် ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် ကသ့ၣ်ညါဂ့ၤဒိၣ်န့ၢ်ဒံးဧါ. အဃိသတးဒီး မ့ၢ်ဒၣ်တၢ်တခါလၢယအဲၣ်ဒိးတဲဖျါထီၣ်, ဒီးမ့ၢ်ဒၣ်တၢ်တခါလၢယအဲၣ်ဒိးဒုးနၢ်ဟူ, မ့ၢ်ဒၣ်တၢ်တခါလၢပအဲၣ်ဒိးဒုးသ့ၣ်ညါလိာ်ပသးန့ၣ်လီၤ. ဒ်န့ၣ်အသိး မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ, ဘၣ်မုာ်ကုလၢၤ နဒုၣ်နဒါကိးဂၤဒဲးတက့ၢ်န့ၣ် မ့ၢ်ဒၣ်ယတၢ်ဆၢဂ့ၤဆၢဝါသုလီၤ. တၢ်ဘျုး နၤလၢအဂ့ၤ.